အဆိန့ၣ် သးခုဒီးစံးဘျုးဘၣ်ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. မ့ၢ်လၢတၢ်ဆၢကတီၢ်ဘၣ်လံအဃိ ဒီးပကလဲၤသကိးဆူတၢ်ရ့ဒီးကစၢ်သးဘိယွၤအဆၢကတီၢ်န့ၣ်လီၤ. ဟဲသးဝံၣ်သကိးယွၤတက့ၢ်, သးခု ဒီးကိးထီၣ်သကိးပတၢ်အုၣ်က့ၤခီၣ်က့ၤအလၢၢ်တက့ၢ်. လဲၤသကိးဆူအမဲာ်ညါ အိၣ်ဒီးတၢ်စံးထီၣ်ပတြၢၤ, ဒီးကိးထီၣ်သကိးအိၣ်ဒီးတၢ်သးဝံၣ်တက့ၢ်. အဂ့ၢ်ဒ်အံၤ, ယွၤမ့ၢ်ကစၢ်ဖးဒိၣ်, ဒီးစီၤပၤဖးဒိၣ်တဂၤလၢကစၢ်ခဲလၢာ်အဖီခိၣ်လီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးစံးဖှိၣ်ဘၣ်ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ပဒိးန့ၢ်ဘၣ်မုၢ်ဂီၤဃံလၤအသီတနံၤ, ပကလဲၤခီဖျိအပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ထီဘိထီဘိလီၤပတၢ်အိၣ်မူပူၤ, နပၢၤပှၤနကၢၤပှၤနအံးထွဲကွၢ်ထွဲပှၤ, နဆိၣ်ဂ့ၤပှၤတခီတၢၢ် နအဲၣ်ပှၤတခီတၢၢ်လၢပတၢ်အိၣ်မူပူၤအဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤဒၣ်လဲာ်န့ၣ် ပအိၣ်ဘၣ်လၢကစၢ်အခီၣ်ထံးမဲာ်ညါ, ဒီးပကရ့ဘၣ်ဒီးကစၢ်သးဘိယွၤလၢတၢ်သဘျ့အဃိပၢ်ဧၢ, တၢ်ဘျုးဒိၣ်နီၢ်မး စံးဘျုးစံးဖှိၣ်ဘၣ်ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မး, ဆိၣ်ဂ့ၤဘၣ်ပဝဲ ကစၢ်အဖိမုၣ်ဖိခွါ လၢအိၣ်လၢကစၢ်အခီၣ်ထံးမဲာ်ညါကိးဒံနီၢ်ဂၤဒဲး, ဟ့ၣ်ဘၣ်ပဝဲလၢနီၢ်ခိဂံၢ်ဘါ နီၢ်သးအဂံၢ်ဘါလၢလၢပှဲၤပှဲၤထူထူတီတီ, ဒီးကစၢ်သးမုၣ်စီဆှံ မၤတၢ် ကန့ၢ်လၢပသူၣ်ကံၢ်သးလဲပူၤလၢလၢပှဲၤပှဲၤအဂီၢ် ဆိၣ်ဂ့ၤသးကညီၤမၤစၢၤဘၣ်. ဒီးဒ်န့ၣ်အသိးကစၢ်အကလုၢ်ကထါ လၢပကနၢ်ဟူအီၤ ပကဒိးန့ၢ်ဘၣ်သးအဂံၢ်အဘါတကးဒံးဘၣ်, ကနဲၣ်ပကျဲပတၢ်အိၣ်မူခါဆူညါအဂီၢ်ပၢ်ဧၢ, ဒုးတိၢ်န့ၢ်ပှၤလၢပသူၣ်ကံၢ်ပသးလဲပူၤ, ဒီးဒုးသ့ၣ်ညါပှၤ ဒုးသးဆးပှၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပတၢ်အိၣ်မူ ဒ်ပမ့ၢ်ဖိသ့ၣ်တဖၣ်လၢမုၢ်လၢ်တၢ် လၢကစၢ်သးဘိယွၤအအိၣ်, ဒီးသုးဘူးဃီၤပသးလၢကစၢ်သးဘိယွၤအအိၣ်အသိး, ပတၢ်မုၢ်လၢ် ပတၢ်ကွၢ်စိ ပတၢ်တိာ်သ့ၣ်တဖၣ်န့ၣ် တအိၣ်တဒၢလၢကစၢ်သးဘိအခီၣ်ထံးမဲာ်ညါဘၣ်. ဆိၣ်ဂ့ၤမးလၢပှဲၤန့ၢ်ဒံးတၢ်ဘၣ်ကစၢ်သးဘိယွၤအသးစ့ၢ်ကီးန့ၣ်တက့ၢ်. ပတၢ်ကွၢ်ဆၢၣ်မဲာ်သ့ၣ်တဖၣ်စ့ၢ်ကီးန့ၣ် ကအိၣ်ဝဲဒၣ်ဂၤမံၤဂၤမံၤန့ၣ်လီၤပၢ်ဧၢ. ဝံသးစူၤလီၤ, မၤဘၣ်လီၤဘၣ်စးက့ၤန့ၢ်ပှၤကိးမံၤကိးမံၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ်မုၢ်ဂီၤနၣ်ရံၣ်အံၤ, ပသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်သးဘိယွၤအကလုၢ်ကထါ ဟ့ၣ်အီၤနီၢ်ခိဂံၢ်ဘါ နီၢ်သးအဂံၢ်ဘါလၢလၢပှဲၤပှဲၤထူထူတီတီ, ဒီးဆိၣ်ဂ့ၤဘၣ်စ့ၢ်ကီး တၢ်ထုကဖၣ်သူၣ်ကံၢ်ကံၢ်ကညး လၢပသရၣ်ဒိၣ်ကဃ့ထီၣ်မ့ၢ်ဂ့ၤ, ကမ့ၢ်ဒၣ်ဝဲတၢ်ဟဲလၢပၢ်အအိၣ်, ကမ့ၢ်ဒၣ်ဝဲတၢ်ဘၣ်ပၢ်သးဘိယွၤအသးအဂီၢ် ဆိၣ်ဂ့ၤသးကညီၤမၤစၢၤဘၣ်. ဆိၣ်ဂ့ၤဘၣ်စ့ၢ်ကီး တၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤ ကမ့ၢ်တၢ်လုၢ်နၢမူစီဆှံလၢ အထီၣ်ဘးလၢပၢ်သးဘိယွၤအအိၣ်အပၢ်ဧၢ, ဝံသးစူၤလီၤဆိၣ်ဂ့ၤသးကညီၤမၤစၢၤဘၣ်. ဆိၣ်ဂ့ၤဘၣ်ပညါလၢဒ့ဒၣ်, ဒီးဆိၣ်ဂ့ၤဘၣ်စ့ၢ်ကီး ဖိမုၣ်လၢဖီၣ်စဲးဖီကဟၣ်, ဟ့ၣ်ဘၣ်အီၤမ့ၢ်သ့ၣ်လၢနီၢ်ခိဂံၢ်ဘါ နီၢ်သးအဂံၢ်ဘါလၢလၢပှဲၤပှဲၤ, ဒီးဒ်န့ၣ်အသိးစဲးဖီကဟၣ်စ့ၢ်ကီး ပဒိးအၢၣ်လီၤလၢကပၢ်သးဘိအစုပူၤလၢလၢပှဲၤပှဲၤန့ၣ်လီၤ. ပၢ်ဧၢ, ပသ့ၣ်ညါလီၤ, ပလဲၤတၢ်လၢပဂံၢ်ပဘါတသ့ဘၣ်. ပလဲၤတၢ်သ့ထဲဒၣ်လီၤလၢကစၢ်သးဘိယွၤအဂံၢ်ဘါလီၤအဃိပၢ်ဧၢ, ဆၢကတီၢ်နၣ်ရံၣ်ခဲအံၤန့ၣ် ပဒိးအၢၣ်လီၤက့ၤပနၣ်ရံၣ်လၢအိၣ်လီၤတဲာ် ပတနီၢ်ခိပနီၢ်သး ဒီးပဆၢကတီၢ်လၢလၢဆ့ဆ့အံၤန့ၣ် ပဒိးအၢၣ်လီၤလၢပၢ်သးဘိယွၤအစုပူၤန့ၣ်လီၤ. ပၢ်ဧၢ, အိၣ်ဒီးပှၤ ပၢၤပှၤ ဆှၢပှၤန့ၣ်တက့ၢ်. လၢနဖိခွါသးဘိယ့ၣ်ၡူးခရံာ်မံၤအဃိဃ့ကညးနၤ, ဒီးစံးဘျုးက့ၤနၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပဝဲကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤလၢထါအသီန့ၣ် 264 ထါအသီန့ၣ် 264 သးအိၣ်မၤတၢ်သပှၢ်ပှၢ်, အိၣ်ဝဲဒၣ်လွံၢ်ဆၢ, ဝံသးစူၤ ပကဂဲၤဆၢထၢၣ်ဒီးသးဝံၣ်သကိးအီၤကိးဆၢဒဲးန့ၣ်တက့ၢ်. မ်ပလဲၤ မ်ပလဲၤ ဆူပမၤတၢ်အလီၢ်, မ်ပဖိပကစၢ် ယ့ၣ်ၡူးခရံာ်အခီၣ်လီၤ, ဒ်အဝဲလၢပဂီၢ် စူးကွံာ်ညိကွံာ်အသး လၢ တက့ၢ်. မ်ပလံၤ, မ်ပလံၤ, ပသန့ၤထီၣ်အလီၢ်, မ့ၢ်ကစၢ်မၤလိာ်ဝဲ, ဒီးအတၢ်စံးပာ်လီၤ, ပကမၤတူၢ်ကစၢ်, လၢအမၢလီၤပှၤဆံး, ဆီကတီၢ်ကိးဂၤ, ဒီးအိၣ်မှံလၢထါအံၤ ပကမၤ, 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 မ်ပဝံၤ, မ်ပတုၤ, ဒီးကျဲးစၢးတူၢ်ကစၢ်ဟဲက့ၤ. စံးဘျုးဘၣ်မိၢ်ပၢ် ဒီပုၢ်ဝဲၢ်သရၣ်သမါကိးဒံနီၢ်ဂၤဒဲးန့ၣ်လီၤ. ခဲအံၤန့ၣ် ပကဖးဒိကနၣ်လံာ်စီဆှံတတီၤ ဒ်ပသရၣ်မုၣ်လၢခံခီဟံၣ်နီၢ်ပှဲၤ ကစၢ်သးဘိယွၤအကလုၢ်ကထါ ဃုထၢတ့ၢ်လံဝဲအသိး, ဖျါဖဲ 1 ကရံၣ်သူး အဆၢဒိၣ် 3 အဆၢဖိ 9, 1 ကရံၣ်သူး အဆၢဒိၣ် 3 အဆၢဖိ 9, အဂ့ၢ်ဒ်အံၤ, ပမ့ၢ်ယွၤအပှၤမၤသကိးတၢ်တဖၣ်န့ၣ်လီၤ. အဂ့ၢ်ဒ်အံၤ, ပမ့ၢ်ယွၤအပှၤမၤသကိးတၢ်တဖၣ်န့ၣ်လီၤ. အခဲအံၤန့ၣ် ပကဟ့ၣ်လီၤတၢ်ဆၢကတီၢ် လၢပသရၣ်မုၣ် Emily ညိၣ်အစုပူၤ, လၢပှဲၤလၢခံခီဟံၣ်နီၢ်ပှၤလၢကစၢ်သးဘိယွၤအကလုၢ်ကထါန့ၣ်လီၤ. ပှၤလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. အဆိန့ၣ် စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢမုၢ်ဂီၤဒီးဆၢကတီၢ်နၣ်ရံၣ်အံၤ ပချုးန့ၢ်ဘၣ်ဝဲဒၣ်ကစၢ်အမုၢ်နံၤ လၢပကပာ်စီဆှံအီၤအဃိန့ၣ်လီၤ. နီၢ်ကစၢ်ဒၣ်ယဲဒိးန့ၢ်ဘၣ်တၢ်ခွဲးတၢ်ယာ် လၢကဘၣ်ဟ့ၣ်ခီဟ့ၣ်နီၤဝဲဒၣ်ကစၢ်အကလုၢ်ကထါတၢ်မ့ၢ်တၢ်တီန့ၣ်လီၤ. မ့ၢ်ဝဲဒၣ်တၢ်ဟ့ၣ်ဂံၢ်ဟ့ၣ်ဘါ ဒီးမ့ၢ်စ့ၢ်ကီးတၢ်ဒုးသ့ၣ်နီၣ်ထီၣ်သကိးပသးလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ်လီၤ. မုၢ်ဂီၤဒီးဆၢကတီၢ်နၣ်ရံၣ်အံၤ ဒ်ပသရၣ်မုၣ်နီၢ်ကစၢ်ဒၣ်ဝဲဖးဖျါထီၣ်ဝဲဒၣ်လံာ်စီဆှံ ဖျါဖဲလံာ် 1 ကရံၣ်သူး အဆၢဒိၣ် 3 အဆၢဖိ 9, ပဝဲလၢအဆ့ၣ်နီၤဖဲအံၤကိးဂၤဒဲးန့ၣ် ပကနၢ်ဟူအီၤ ဒီးပဖးကဘၣ်ဝဲဒၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. အဂ့ၢ်ဒ်အံၤ, ပမ့ၢ်ယွၤအပှၤမၤသကိးတၢ်တဖၣ်န့ၣ်လီၤ. ပမ့ၢ်ဝဲဒၣ်ယွၤအပှၤမၤသကိးတၢ်တဖၣ်န့ၣ်လီၤ. အဃိသတးဒီးဘၣ်ဃးဒီးလံာ်စီဆှံဖိတတီၤအံၤ ယပာ်လီၤယဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် လၢတၢ်မၤသကိးတၢ်န့ၣ် မၤစၢ်လီၤနနီၢ်တၢ်တဂ့ၤ. လၢတၢ်မၤသကိးတၢ်န့ၣ် မၤစၢ်လီၤနနီၢ်တၢ်တဂ့ၤ. ပအိၣ်မူဘၣ်လၢဆၢကတီၢ်ခဲအံၤန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢမၤသကိးတၢ်န့ၣ်လီၤ. ဆၢကတီၢ်လၢအကိၢ်အဂီၤ, ဆၢကတီၢ်လၢအကီအခဲ, ဆၢကတီၢ်လၢဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲတၢ်နးတၢ်ဖှီၣ်တၢ်သဘံၣ်သဘုၣ်န့ၣ်လီၤ. ဘၣ်ဆၣ်သနာ်က့ ပဝဲသ့ၣ်တဖၣ်ပအိၣ်လၢတၢ်လီၢ်ဖဲအံၤန့ၣ် ပအိၣ်မူဘၣ်ဒံး, ပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢပကဘူၣ်သကိးဘါသကိးဘၣ်တၢ်, တဂၤလၢပလီၢ်ပကျဲပသနၢၣ်ဒၣ်ဝဲန့ၣ် ပလဲၤပက့ၤပဖံးပမၤဘၣ်ဝဲဒံးအဃိဒီး အလီၢ်အိၣ်ဝဲဒၣ်လၢပဘၣ်စံးဘျုးဝဲဒၣ်ကစၢ်သးဘိယွၤဖးဒိၣ်ဖးဒိၣ်န့ၣ်လီၤ. ပမ့ၢ်ကွၢ်လၢတၢ်လီၢ်တနီၤန့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီးတၢ်ဃ့ၢ်မှံဟးဖျိး, ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, ဒီးတၢ်ဟီၣ်တၢ်ယၢၤသ့ၣ်တဖၣ် ပသ့ၣ်ညါဘၣ်ဝဲဒၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. အဃိသတးဒီးလံာ် 1 ကရံၣ်သူးပာ်ဖျါဝဲဒၣ် လၢပဘၣ်မ့ၢ်ပှၤသ့ၣ်တဖၣ်လၢအမၤသကိးတၢ်န့ၣ်လီၤ. ပဝဲကိးဒံနီၢ်ဂၤဒဲးန့ၣ် ကစၢ်ယွၤဟ့ၣ်ပှၤတၢ်လၢ်ဖိသ့ၣ်တဖၣ် တဂၤလၢပလီၢ်ပကျဲပသနၢၣ်ဒၣ်ဝဲ, တနီၤနီၤန့ၣ်ပသူၣ်ဝံၣ်သးဆၢတၢ်သ့, တနီၤန့ၣ်ပသ့ဆံးသ့ကတိၤတၢ်, တနီၤန့ၣ်ပမၤတၢ်သ့နီၤ, တဂၤလၢပလီၢ်ပကျဲပသနၢၣ်ဒၣ်ဝဲန့ၣ် ကစၢ်ယွၤဟ့ၣ်ပှၤတၢ်လၢ်ဖိသ့ၣ်တဖၣ်အံၤန့ၣ်လီၤ. တၢ်လၢ်ဖိလၢကစၢ်ယွၤဟ့ၣ်ပှၤသ့ၣ်တဖၣ်အံၤန့ၣ် ပမ့ၢ်တစူးကါအီၤ, ပမ့ၢ်တမၤအီၤန့ၣ် ကဲထီၣ်ဝဲဒၣ်တၢ်ကလီကလီလၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. ပမ့ၢ်ကွၢ်ဖဲလံာ်မၤတၢ်အဆၢဒိၣ် 9 အဆၢဖိ 36 ဖဲန့ၣ်ပာ်ဖျါဝဲဒၣ် လၢအမ့ၢ်ဝဲဒၣ်နီၢ်တပံးသး လၢအမ့ၢ်ဝဲဒၣ်နီၢ်ဒီကါအဂ့ၢ်န့ၣ်လီၤ. ဒီးအဝဲမ့ၢ်ဝဲဒၣ်ပိာ်မုၣ်တဂၤ လၢအဝဲမၤဝဲဒၣ်တၢ်မၤ လၢကစၢ်ယွၤဟ့ၣ်အီၤတၢ်မၤတမံၤ, လၢအဝဲအိၣ်ဒီးအထးဖိတဘိ လၢအဆါန့ၢ်ဝဲဒၣ်ပှၤဖှီၣ်ဖိယာ်ဖိသ့ၣ်တဖၣ်အကူအသိးန့ၣ်လီၤ. အဝဲမ့ၢ်တၢ်လၢ်တမံၤ လၢကစၢ်ယွၤဟ့ၣ်န့ၢ်သါအီၤ, ဒီးအဝဲဆိးကါအီၤလၢတၢ်ဘၣ်ဘျုးဘၣ်ဖှိၣ်အဂီၢ်အဃိသတးဒီးန့ၣ် အဝဲအတၢ်အိၣ်မူစ့ၢ်ကီးန့ၣ် ပထံၣ်ဘၣ်လၢကစၢ်ယွၤမၤလၤကပီၤအီၤစ့ၢ်ကီးန့ၣ်လီၤ. ဒ်န့ၣ်အသိး ပဝဲသ့ၣ်တဖၣ်စ့ၢ်ကီးန့ၣ် ပတၢ်လၢ်ဖိလၢအအိၣ်ဒီးပှၤအံၤန့ၣ် ပမ့ၢ်တခူၣ်လီၤဝးဘၢအီၤန့ၣ် ပမ့ၢ်ဆိးကါအီၤလၢကစၢ်ယွၤအဂီၢ်န့ၣ် ကဲထီၣ်ဝဲဒၣ်တၢ်ဘျုးတၢ်ဖှိၣ် ဒီးကဲထီၣ်စ့ၢ်ကီးတၢ်လၤတၢ်ကပီၤလၢကစၢ်ယွၤအဂီၢ်စ့ၢ်ကီးန့ၣ်လီၤ. အဃိသတးဒီးဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် ပကမၤလိသကိးတၢ်ဂ့ၢ်ဖိစှၤဘီစ့ၢ်ကီးန့ၣ်လီၤ. တၢတဘီန့ၣ် ပကဘၣ်မၤသကိးတၢ်ခီဖျိလၢတၢ်ဟ့ၣ်တၢ်ဆၢကတီၢ်န့ၣ်လီၤ. တၢ်ဟ့ၣ်တၢ်ဆၢကတီၢ်, တၢ်ဆၢကတီၢ်န့ၣ်မ့ၢ်တၢ်ဆၢကတီၢ်လၢအလုၢ်ဒိၣ်ပှ့ၤဒိၣ်စ့ၢ်ကီးန့ၣ်လီၤ. ဒီးတၢ်ဆၢကတီၢ်န့ၣ် မ့ၢ်စ့ၢ်ကီးတၢ်ဆၢကတီၢ်လၢ ကစၢ်ယွၤဟ့ၣ်ပှၤတၢ်ဆၢကတီၢ်လၢပဘၣ်ပာ်လုၢ်ပာ်ပှ့ၤအီၤစ့ၢ်ကီးန့ၣ်လီၤ. ပဝဲသ့ၣ်တဖၣ်ဖဲလၢပအိၣ်မူဆၢကတီၢ်, ပအိၣ်မူလၢတၢ်အိၣ်မူအမုာ်ခုၣ်ဆၢကတီၢ်န့ၣ် ပမၤလၢာ်ဂီၤကွံာ်ဝဲဒၣ်တၢ်ဆၢကတီၢ်ကလီကလီစ့ၢ်ကီးအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်ပအိၣ်ဘၣ်ခ့ခါဆၢကတီၢ်လၢအလဲၤထီၣ်လဲၤထီလၢတၢ်ကိးကပၤဒဲးအသိးန့ၣ် ပမၤလၢာ်ဂီၤကလီဘၣ်တၢ်ဆၢကတီၢ်ကလီကလီလၢအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ယဖးဘၣ်ဝဲဒၣ်လံာ်ဖိတဘ့ၣ် ဘၣ်ပာ်ဖျါဝဲဒၣ်တနီၤနီၤဒုးပှၤကနၢ်ဟူဘူး ပှၤကဖးဘူးစ့ၢ်ကီးဝဲဒၣ်န့ၣ်လီၤ. ပာ်ဖျါဝဲဒၣ်ဒ့ၣ်ဖိတဘ့ၣ်အဂ့ၢ်စ့ၢ်ကီးန့ၣ်လီၤ. ဒ့ၣ်ဖိတဘ့ၣ်အံၤန့ၣ် ပာ်ဖျါဝဲဒၣ်ဒ်လဲၣ်န့ၣ် ဘၣ်တၢ်တၢနုာ်အီၤလၢသပၢၤအပူၤ, ဒီးဘၣ်တၢ်စူးကဲၤအီၤအခံလၢမ့ၣ်အူန့ၣ်လီၤ. ဖဲန့ၣ်ဆၢကတီၢ်န့ၣ် ပှၤပၢနုာ်အီၤ ပှၤဆီၣ်ထွဲအီၤလၢလၢၢ်ဆီၣ်ခိၣ်ဆၢကတီၢ်န့ၣ် အဝဲန့ၣ် တဘၣ်ဒံးတၢ်မနုၤမးဘၣ်. မ့ၣ်အူကိၢ်သွါထီၣ်တစဲး အဝဲထံန့ၣ်တဘၣ်တၢ်မနုၤမးဒံးဘၣ်. အဝဲအိၣ်ဒၣ် မုာ်မုာ်ခုၣ်ခုၣ်ဒံးလီၤ. ပှၤမၤအါထီၣ်မ့ၣ်အူ ဖဲန့ၣ်ဆၢကတီၢ်န့ၣ် အဝဲအိၣ်ဒံးဒၣ်မ့ၣ် ထံန့ၣ် ဟဲကလၢာ်ထီၣ်တစဲး, အဝဲန့ၣ်တဘၣ်တၢ်မနုၤမးဒံးဘၣ် အိၣ်ဒံးဒၣ်အတၢ်ဒ်န့ၣ်လီၤ. ဒီးပှၤမၤအါထီၣ်မ့ၣ်အူသီတစဲးဒီး ထံဟဲကိၢ်သွါထီၣ်တစဲး, ဘၣ်ဆၣ်သနာ်က့ အဝဲန့ၣ်တဘၣ်မနုၤမးဒံးဧၢ, အိၣ်ဒံးဒၣ်အတၢ်မုာ်မုာ်ခုၣ်ခုၣ်ဒ်န့ၣ်လီၤ. လၢခံကတၢၢ်န့ၣ် ပှၤမၤအါထီၣ်မ့ၣ်အူအဆါတဖၣ်အဆါဒီး ထံန့ၣ်ကိၢ်သွါထီၣ်တဘျီဃီန့ၣ် အဝဲအဲၣ်ဒိးဃ့ၢ်ပူၤဖျဲးအသးလီၤ. ဖဲန့ၣ်ထံကိၢ်သွါထီၣ်ဆၢကတီၢ်အအါဂီၢ်ဆၢကတီၢ်န့ၣ် အဝဲအဲၣ်ဒိးဃ့ၢ်ပူၤဖျဲးအသးလီၤ. ဘၣ်ဆၣ်သနာ်က့န့ၣ် ခီဖျိလၢထံကိၢ်သွါအါတလၢကွံာ်အခၢးအဃိသတးဒီးန့ၣ် အဝဲဃ့ၢ်ပူၤဖျဲးသးတသ့ဘၣ်. ဖဲန့ၣ်ဆၢကတီၢ်န့ၣ် အသးသမူန့ၣ်ယူၢ်ကွံာ်ဝဲဒၣ်န့ၣ်လီၤ. အဃိသတးဒီးန့ၣ် အဲၣ်ဒိးပာ်ဖျါဝဲဒၣ်တၢ်မနုၤလဲၣ်, ဖဲလၢတၢ်ဆၢကတီၢ်အိၣ်ဆၢကတီၢ်န့ၣ် ပကဘၣ်ဂုာ်ဆူၣ်ဖျိဆူၣ် မၤသကိးတၢ် လၢတၢ်ဟ့ၣ်တၢ်ဆၢကတီၢ်ခီဖျိလၢကစၢ်ယွၤစ့ၢ်ကီးန့ၣ်လီၤ. ပာ်ဖျါဝဲဒၣ် လံာ်စီဆှံပာ်ဖျါဝဲဒၣ် ဖဲလံာ်ဖံလံးပံးဆၢဒိၣ် 1 ဆၢဖိ 21 အပူၤန့ၣ် ပကထံၣ်ဘၣ်ဝဲဒၣ်စီၤပီလူးအဂ့ၢ်န့ၣ်လီၤ. စီၤပီလူးအဂ့ၢ်န့ၣ် ပကသ့ၣ်ညါဘၣ်ကိးဒံနီၢ်ဂၤဒဲးန့ၣ်လီၤ. ဖဲလၢအဝဲတၢ်အိၣ်မူတဆီတလဲကွံာ်သးဆၢကတီၢ်န့ၣ် အဝဲမ့ၢ်ပှၤတဂၤလၢအမၤအၢမၤနးဝဲဒၣ်ပှၤခရံာ်ဖိ, မၤသံဝဲဒၣ်ပှၤခရံာ်ဖိသ့ၣ်တဖၣ် ဂီၢ်မုၢ်ဂီၢ်ပၤန့ၣ် ပသ့ၣ်ညါဘၣ်ဝဲဒၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဖဲလၢအဝဲကူၣ်ထီၣ်ဝဲဒၣ်တၢ်အၢလၢကလဲၤမၤသံဝဲဒၣ်ပှၤခရံာ်ဖိဆၢကတီၢ်န့ၣ်, ဖဲလၢအဝဲလဲၤကျဲအဆၢကတီၢ်န့ၣ် တၢ်ကပီၤလီၤဘၣ်လၢတၢ်မ့ၢ်စံးကျဲ ဘီန့ၣ် အဝဲလီၤတဲာ်ဝဲဒၣ်ဆူကသ့ၣ်ဖီခိၣ်ဒီး လီၤဃံၤဝဲဒၣ်န့ၣ်လီၤ. ဖဲန့ၣ်အဝဲနၢ်ဟူဝဲဒၣ်တၢ်ကလုၢ်သီၣ်ထီၣ်လၢမူခိၣ်စ့ၢ်ကီးန့ၣ်လီၤ. ပကသ့ၣ်ညါဘၣ်ဝဲဒၣ်န့ၣ်လီၤ. ကစၢ်ယွၤကတိၤတၢ်ဒီးအီၤန့ၣ်လီၤ. ပဝဲကိးဒံနီၢ်ဂၤဒဲးစ့ၢ်ကီး လၢပတၢ်အိၣ်မူအိၣ်ဂဲၤအပူၤန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအဟ့ၣ်တၢ်ဆၢကတီၢ်န့ၣ်လီၤ. ဖဲန့ၣ်စီၤပီလူးလီၤဃံၤဝံၤဒီးကစၢ်ယွၤကတိၤတၢ်ဒီးအီၤဝံၤန့ၣ် အလီၢ်ခံန့ၣ် အဝဲန့ၣ်အတၢ်အိၣ်မူဆီတလဲကွံာ်အသး, ဒီးမၤလၢာ်ဂီၤဝဲဒၣ်တၢ်ဆၢကတီၢ်လၢကစၢ်ယွၤ ဟ့ၣ်ဝဲဒၣ်တၢ်ဆၢကတီၢ်လၢကစၢ်ယွၤလၢာ်လၢာ်ဆ့ဆ့န့ၣ်လီၤ. လံာ်စီဆှံပာ်ဖျါဝဲဒၣ်စ့ၢ်ကီး, ယဂီၤယမူန့ၣ်မ့ၢ်ခရံာ်, ဒီးယသံန့ၣ်မ့ၢ်တၢ်ဘျုးစ့ၢ်ကီးန့ၣ်လီၤ. စီၤပီလူးတၢ်ကတိၤဖိဝဲအံၤန့ၣ် မ့ၢ်ဝဲဒၣ်တၢ်ဟ့ၣ်လီၤအးလီၤအသးဆူကစၢ်ယွၤအစုပူၤလၢာ်လၢာ်ဆ့ဆ့န့ၣ် ပသ့ၣ်ညါဘၣ်ဝဲဒၣ်စ့ၢ်ကီးန့ၣ်လီၤ. လၢအပူၤကွံာ်အဝဲမၤလၢာ်ဂီၤကလီတၢ်ဆၢကတီၢ် မၤအၢမၤနးပှၤခရံာ်ဖိဘၣ်ဆၣ်သနာ်က့, လၢအတၢ်အိၣ်မူဆီတလဲသးဝံၤလီၢ်ခံန့ၣ်, လၢကစၢ်ယွၤအဂီၢ်န့ၣ် မၤဝဲဒၣ်အဂ့ၤကတၢၢ်, ဟ့ၣ်ဝဲဒၣ်တၢ်ဆၢကတီၢ်လၢာ်ဆၢလၢာ်ကတီၢ်စ့ၢ်ကီးန့ၣ်လီၤ. အဃိသတးဒီးပဝဲသ့ၣ်တဖၣ်လၢပအိၣ်လၢတၢ်လီၢ်ဖဲအံၤစ့ၢ်ကီးန့ၣ်, တၢ်ဆၢကတီၢ်လၢပဘၣ်ဟ့ၣ်ဝဲဒၣ်ကစၢ်ယွၤအဂီၢ်န့ၣ်, ပကမၤမၤဝဲဒၣ်အဂ့ၤကတၢၢ်စ့ၢ်ကီး, တဂၤလၢပလီၢ်ပကျဲပသနၢၣ်ဒၣ်ဝဲ, ပမၤသကိးတၢ်သ့အသိး, တဂၤလၢပနီၢ်ကစၢ်ဒၣ်ဝဲန့ၣ် ပမၤသ့ဝဲဒၣ်စ့ၢ်ကီးန့ၣ်လီၤ. ဒီးတၢ်ခံဘီတဘီလၢအမ့ၢ်ဝဲဒၣ် မၤသကိးတၢ်ခီဖျိတၢ်ထုကဖၣ်, မၤသကိးတၢ်ခီဖျိတၢ်ထုကဖၣ်. ပဝဲပှၤခရံာ်ဖိသ့ၣ်တဖၣ် တၢ်ထုကဖၣ်န့ၣ်မ့ၢ်ဝဲဒၣ် နီၣ်ဝံၤခံတမံၤလၢပတၢ်အိၣ်မူအပူၤန့ၣ်လီၤ. တၢ်ထုကဖၣ်စ့ၢ်ကီး တဘျီတခီၣ်ပမ့ၢ်ဃ့ဘါထုကဖၣ်န့ၣ် ဖျါလၢပမၤဝံၤတၢ်အမံၤစ့ၢ်ကီးအိၣ်ဝဲဒၣ်, ဒီးပဃ့ဝံၤတၢ်အမံၤစ့ၢ်ကီးအိၣ်ဝဲဒၣ်, တၢ်လၢပကတိၤတၢ်ဒီးကစၢ်ယွၤန့ၣ် ပမ့ၢ်ကတိၤတၢ်ဒီးအီၤဒ်လဲၣ်ဒ်လဲၣ်ဂ့ၤန့ၣ် ပကဘၣ်ကတိၤအီၤလၢတၢ်သူၣ်အ့ၣ်တဲာ်တၢ်သးအ့ၣ်တဲာ်, ဒီးပကဘၣ်ကတိၤတၢ်ဒီးအီၤလၢတၢ်စူၢ်တၢ်နာ်အဂၢၢ်အကျၢၤစ့ၢ်ကီးန့ၣ်လီၤ. ဖဲန့ၣ်ပကထံၣ်ဘၣ်ဝဲဒၣ်လံာ်စီဆှံပာ်ဖျါဝဲဒၣ် လံာ်နီၢ်အ့စတၢ်အဆၢဒိၣ် 4 အဆၢဖိ 15 န့ၣ် ဖဲအံၤန့ၣ် အဝဲပာ်ဖျါဝဲဒၣ်လၢပှၤယူဒၤဖိ, ပှၤယူဒၤဖိသ့ၣ်တဖၣ်န့ၣ် ထံၣ်ဘၣ်ဝဲဒၣ်တၢ်ကီတၢ်ခဲ လၢပှၤကဘၣ်မၤသံကွံာ်အီၤအဃိသတးဒီးန့ၣ် နီၢ်ပၤမုၣ်နီၢ်အ့စတၢ်အနီၢ်ကစၢ်ဒၣ်ဝဲ အဝဲကိးဖှိၣ်ဝဲနီၣ် တဲဝဲဒၣ်လၢကဘၣ်ပာ်ဖှိၣ်ထီၣ်သး ကဃ့ဘါထုကဖၣ် လၢသးဂီၢ်ဒ်သိးဒီးသးကနဲၣ်လူၤဆူစီၤပၤအအိၣ်ကသ့အဂီၢ်န့ၣ်လီၤ. ခီဖျိလၢ အဝဲသ့ၣ်ထံဖိကီၢ်ဖိသ့ၣ်တဖၣ်မၤသကိးတၢ်ဒီးတၢ်ထုကဖၣ်အဃိသတးဒီးန့ၣ် ပသ့ၣ်ညါဘၣ်လၢနီၢ်ပၤမုၣ်နီၢ်အ့စတၢ်န့ၣ် အဝဲလဲၤနုာ်ဘၣ်ဆူစီၤပၤအအိၣ်ဂ့ၤဂ့ၤဘၣ်စ့ၢ်ကီးန့ၣ်လီၤ. ခဲအံၤဆၢကတီၢ်စ့ၢ်ကီးန့ၣ် ပဃ့ဘါထုကဖၣ်သကိးတၢ် တဂၤလၢပလီၢ်ပကျဲပသနၢၣ်ဒၣ်ဝဲသ့စ့ၢ်ကီးန့ၣ်လီၤ. လၢအပူၤကွံာ် စးထီၣ်လၢ 2019 လါ December ဒီးတုၤတဆီဘၣ်တဆီန့ၣ် ပကွၢ်ဆၢၣ်မဲာ်ဘၣ်ဝဲဒၣ်တၢ်ဆူးတၢ်ဆါဖးဒိၣ် ပသ့ၣ်ညါဘၣ်ဝဲဒၣ်ကိးဒံနီၢ်ဂၤဒဲးန့ၣ်လီၤ. တၢ်အိၣ်ဖှိၣ်သ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်ဖိလံၤသ့ၣ်တဖၣ်မ့ၢ်ဂ့ၤ, တဂၤလၢအလီၢ်အကျဲသနၢၣ်ဒၣ်ဝဲန့ၣ် ရၤလီၤဝဲတၢ်ထုကဖၣ်, မၤသကိးတၢ်ဒီးတၢ်ထုကဖၣ်အသိး ဒီးအပူၤကွံာ်လီၤ. ပမ့ၢ်ကွၢ်လၢခံလါပိုင်းန့ၣ် ပကွၢ်ဆၢၣ်မဲာ်ဘၣ်စ့ၢ်ကီး ထံကီၢ်အတၢ်ဟူးတၢ်ဂဲၤ အတၢ်သဘံၣ်သဘုၣ်စ့ၢ်ကီး ပသ့ၣ်ညါဘၣ်ဝဲဒၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဖဲအံၤစ့ၢ်ကီးန့ၣ် ပထံၣ်ဘၣ်စ့ၢ်ကီး တၢ်လီၢ်အါဒံအါပူၤ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, ဘၣ်ကွၢ်ဆၢၣ်မဲာ်ဒီးတၢ်သဘံၣ်သဘုၣ်, ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ကီဘၣ်ခဲဝဲဒၣ်ဒိၣ်နီၢ်မးန့ၣ်လီၤ. အဃိသတးဒီး ပကဘၣ်မၤသကိးတၢ်လၢတၢ်ထုကဖၣ်သပှၢ်ပှၢ်စ့ၢ်ကီးန့ၣ်လီၤ. ဒ်နီၢ်ပၤမုၣ်အ့စတၢ် အပှၤဂီၢ်မုၢ်သ့ၣ်တဖၣ် ကွၢ်ဆၢၣ်မဲာ်ဘၣ်ဒီးတၢ်ကီတၢ်ခဲအသိးန့ၣ် အဝဲသ့ၣ်အိၣ်ဒီးတၢ်ဖံးသကိးမၤသကိးတၢ်လၢတၢ်ထုကဖၣ်လၢတၢ်သးတဖျၢၣ်ဃီအဃိန့ၣ်ဒီး အဝဲသ့ၣ်အိၣ်ဒီးတၢ်မၤနၢၤန့ၣ်လီၤ. ပဝဲသ့ၣ်တဖၣ်စ့ၢ်ကီး လၢတၢ်အိၣ်ဖှိၣ်မ့ၢ်ဂ့ၤ, တဂၤလၢပလီၢ်ပကျဲပသနၢၣ်ဒၣ်ဝဲမ့ၢ်ဂ့ၤ, တၢ်ကရၢကရိသ့ၣ်တဖၣ်မ့ၢ်ဂ့ၤန့ၣ် ခဲအံၤန့ၣ် ပပာ်ဖှိၣ်ထီၣ်သကိးပသး, ပဃ့ဘါထုကဖၣ်သကိးတၢ် လၢပမၤသကိးတၢ်လၢတၢ်ထုကဖၣ်န့ၣ်လီၤ. အဃိသတးဒီးလၢတၢ်ထုကဖၣ်န့ၣ် ပတဘၣ်မၤစၢ်လီၤပနီၣ်တၢ်နီတစဲးဘၣ်. ပကဘၣ်မၤဆူၣ်ထီၣ်အါထီၣ်ယိာ်ထီၣ်စ့ၢ်ကီးန့ၣ်လီၤ. သၢဖျၢၣ်န့ၣ်မးဒီး ပကဒိးန့ၢ်ဘၣ်ဝဲဒၣ်တၢ်သူၣ်ခုသးခု တၢ်သူၣ်မံသးမံ, ပထံပကီၢ်စ့ၢ်ကီး ကဒိးန့ၢ်ဘၣ်စ့ၢ်ကီးတၢ်မုာ်တၢ်ခုၣ်စ့ၢ်ကီးန့ၣ်လီၤ. ပမ့ၢ်တအိၣ်ဒီးတၢ်မၤသကိးတၢ်သၢဖျၢၣ်ဘၣ်န့ၣ်ဒီး ကကဲထီၣ်ဝဲဒၣ်တၢ်ကီတၢ်ခဲ, ထံကီၢ် ထံဖိကီၢ်ဖိသ့ၣ်တဖၣ်စ့ၢ်ကီး ကကွၢ်ဆၢၣ်မဲာ်ဘၣ်ဝဲဒၣ်တၢ်ကီတၢ်ခဲစ့ၢ်ကီးန့ၣ်လီၤ. လံာ်ဖံလံးပံး ဆၢဒိၣ် 4 ဆၢဖိ 6 ပာ်ဖျါထီၣ်ဝဲဒၣ် ဘၣ်ယိၣ်တၢ်တဂ့ၤ, ပဘၣ်တဘၣ်ယိၣ်တၢ်ဘၣ် လၢပတၢ်အိၣ်မူပူၤတၢ်လဲၤခီဖျိအပူၤ, ပမ့ၢ်ကွၢ်ဆၢၣ်မဲာ်ဘၣ်တၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ်ဒီး ပမ့ၢ်အိၣ်ဒီးတၢ်ထုကဖၣ်, ပမ့ၢ်အိၣ်ဒီးတၢ်ဃ့သကွံာ်ဘါကညးထီၣ်တၢ်ဆူကစၢ်သးဘိယွၤအအိၣ်န့ၣ် ပဘၣ်အိၣ်ဒီးတၢ်စံးထီၣ်ပတြၢၤ ဒီးပဘၣ်ဘိးဘၣ်သ့ၣ်ညါဝဲဒၣ်ကစၢ်ယွၤလၢပတၢ်အဲၣ်ဒိးသ့ၣ်တဖၣ်စ့ၢ်ကီးန့ၣ်လီၤ. ပဘၣ်အိၣ်ဒီးတၢ်စံးထီၣ်ပတြၢၤဝံၤမးဒီး ပဘၣ်ဘိးဘၣ်သ့ၣ်ညါထီၣ်ဝဲဒၣ်ကစၢ်ယွၤလၢပတၢ်အဲၣ်ဒိးသ့ၣ်တဖၣ်စ့ၢ်ကီးန့ၣ်လီၤ. ပအိၣ်ဘၣ်လၢတၢ်လီၢ်ဒ်လဲၣ်ဒ်လဲၣ်, တၢ်ကွၢ်ဆၢၣ်မဲာ်ဒ်လဲၣ်ဘၣ်ဆၣ်သနာ်က့န့ၣ် ပဘၣ်စံးဘျုးဝဲဒၣ်ကစၢ်ယွၤ လၢပအိၣ်မူဘၣ်ဒံး, ပလဲၤပက့ၤပဖံးပမၤဘၣ်ဒံးလၢတၢ်သဘျ့အပူၤ, ဒီးပအီၣ်ပအီဘၣ်ဂ့ၤဂ့ၤဘၣ်ဘၣ်ဒံးအဃိန့ၣ်ဒီး အလီၢ်အိၣ်ဝဲဒၣ်လၢပဘၣ်စံးဘျုးကစၢ်သးဘိယွၤန့ၣ်လီၤ. အဃိသတးဒီး လၢတၢ်ဖံးသကိးမၤသကိးတၢ်လၢတၢ်ထုကဖၣ်အံၤန့ၣ် တဂၤလၢပလီၢ်ပကျဲသနၢၣ်ဒၣ်ဝဲစုာ်စုာ်န့ၣ် ပသုတမၤစၢ်လီၤပနီၣ်တၢ်တဂ့ၤ, မ့မ့ၢ်ပကဆူၣ်ထီၣ်ယိာ်ထီၣ်အါထီၣ်လၢတၢ်မၤသကိးတၢ်အပူၤ, တဂၤလၢပလီၢ်ပကျဲပသနၢၣ်ဒၣ်ဝဲန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါခံဘီတဘီစ့ၢ်ကီးန့ၣ်လီၤ. ဒီးတၢ်သၢဘီတဘီလၢအမ့ၢ်ဝဲဒၣ် တၢ်မၤသကိးတၢ်ခီဖျိတၢ်ဟ့ၣ်, တၢ်မၤသကိးတၢ်ခီဖျိတၢ်ဟ့ၣ် တၢ်ဟ့ၣ်န့ၣ်ကအိၣ်ဝဲဒၣ်အကလုာ်ကလုာ်အမံၤအမျိုးစ့ၢ်ကီးန့ၣ်လီၤ. တၢ်ဟ့ၣ်မၤစၢၤပှၤဖှီၣ်ဖိယာ်ဖိ, တၢ်ဟ့ၣ်မၤစၢၤပှၤဘၣ်ဆူးဘၣ်ဆါ, တၢ်ဟ့ၣ်မၤစၢၤပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ်န့ၣ်လီၤ. လၢပတၢ်ဟ့ၣ်သ့ၣ်တဖၣ်အံၤအဖီခိၣ်စ့ၢ်ကီးန့ၣ် ကမ့ၢ်တၢ်ဟ့ၣ်လၢ တၢ်သူၣ်အ့ၣ်တဲာ် တၢ်သးအ့ၣ်တဲာ်, ဒီးကမ့ၢ်တၢ်ဟ့ၣ်လၢတၢ်သးတဖျၢၣ်ဃီတၢ်ဟ့ၣ်ကသ့အဂီၢ်န့ၣ် မ့ၢ်တၢ်အကါဒိၣ်စ့ၢ်ကီးလၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. ပတၢ်ဟ့ၣ်မၤစၢၤတၢ်ဘျုးတၢ်ဖှိၣ်အံၤ သုတမ့ၢ်တၢ်ဟ့ၣ်လၢအဖျါလၢခိတဂ့ၤ, ကမ့ၢ်ဒၣ်ဝဲတၢ်ဟဲလၢသူၣ်ကံၢ်သးလဲ, ဒီးကမ့ၢ်ဒၣ်ဝဲတၢ်ဘၣ်ကစၢ်ယွၤအသးကသ့အဂီၢ်န့ၣ် ပကပာ်သူၣ်ပာ်သးစ့ၢ်ကီးန့ၣ်တက့ၢ်. ပမ့ၢ်ကွၢ်ဖဲလံာ်လူၤကၣ်အဆၢဒိၣ် 21 အဆၢဖိ 1 တုၤလၢ 4 ဖဲန့ၣ် ပာ်ဖျါထီၣ်ဝဲဒၣ် မုၣ်ကမဲဖိတဂၤစ့ၢ်ကီးန့ၣ်လီၤ. အဝဲအိၣ်ဒီးအတၢ်ဟ့ၣ်န့ၣ်လီၤ. အဝဲအိၣ်ဒီး အဝဲဟ့ၣ်ဝဲဒၣ်စ့, အဝဲဟ့ၣ်ဝဲဒၣ်တိၢ်ကါက့ဖိခံဘ့ၣ်စ့ၢ်ကီးန့ၣ်လီၤ. တၢ်အိၣ်ဒီးအီၤန့ၣ် အဝဲဟ့ၣ်လီၤဝဲခဲလၢာ်ခဲဆ့, တပာ်တ့ၢ်ဝဲလၢအဂီၢ်ဘၣ်န့ၣ်လီၤ. ဒီးဖဲန့ၣ်န့ၣ် ကစၢ်ခရံာ်အဝဲထံၣ်ဝဲနီၤ, အပျဲၢ်ဒီးတဲဝဲဒၣ်အပျဲၢ်အဘီၣ်သ့ၣ်တဖၣ်, မုၣ်ကမဲတဂၤအံၤန့ၣ် ဟ့ၣ်တၢ်အအါကတၢၢ်လီၤ. ဟ့ၣ်တၢ်အအါကတၢၢ်န့ၣ်လီၤ. ဖဲန့ၣ်န့ၣ် ပှၤထူးပှၤတီၤသ့ၣ်တဖၣ်စ့ၢ်ကီးဟဲဒီးဟ့ၣ်ဝဲဒၣ်လီၤ. ဘၣ်ဆၣ်သနာ်က့န့ၣ် မုၣ်ကမဲဖိတဂၤအတၢ်ဟ့ၣ်အံၤန့ၣ် ကစၢ်ယွၤဘၣ်အသးဒီးကစၢ်ယွၤတူၢ်လိာ်အီၤဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီး တၢ်ဟ့ၣ်ဖိလၢပဟ့ၣ်အီၤန့ၣ် မ့ၢ်တၢ်ဆံးစၢ်မ့ၢ်ဂ့ၤ တၢ်အဒိၣ်အအါမ့ၢ်ဂ့ၤန့ၣ် အလီၢ်အိၣ်ဝဲဒၣ်လၢကဘၣ်မ့ၢ်တၢ်ဟ့ၣ်လၢသူၣ်ကံၢ်သးလဲ, ကဘၣ်မ့ၢ်တၢ်ဟ့ၣ်လၢအတုၤလီၤထီၣ်ဘး ဒီးကမ့ၢ်တၢ်ဟ့ၣ်လၢအဘၣ်ဝဲဒၣ် ကစၢ်ယွၤအသး ကစၢ်ခရံာ်အသးန့ၣ် အလီၢ်အိၣ်ဝဲဒၣ်သပှၢ်ကတၢၢ်စ့ၢ်ကီးန့ၣ်လီၤ. ပမ့ၢ်အိၣ်ဒီးတၢ်ထူးတၢ်တီၤ, ပမ့ၢ်အိၣ်ဒီးတၢ်အါတၢ်ဂီၤလၢပဂီၢ်ခဲလၢာ်ခဲဆ့ ဒိၣ်ဒိၣ်အါအါဘၣ်ဆၣ်သနာ်က့, ပမ့ၢ်ဟ့ၣ်ဆၢက့ၤကစၢ်ယွၤအတၢ်လၢ တၢ်တဆံးတက့ၢ်န့ၣ် တဆံးတက့ၢ်မ့ၢ်ဂ့ၤန့ၣ် ကဘၣ်မ့ၢ်တၢ်ဟ့ၣ်လၢအဟဲဝဲဒၣ်လၢသူၣ်ကံၢ်သးလဲန့ၣ်လီၤ. ဒ်န့ၣ်အသိး လံာ်ဝံမၤလကံပာ်ဖျါဝဲဒၣ်အသိးန့ၣ်လီၤ. ကစၢ်ယွၤဟ့ၣ်ပှၤတၢ်ခဲလၢာ်ခဲဆ့, တၢ်လၢပအိၣ်သ့ၣ်တဖၣ်န့ၣ် မ့ၢ်ကစၢ်ယွၤအတၢ်ဟ့ၣ်ခဲလၢာ်ခဲဆ့န့ၣ်လီၤ. ဘၣ်ဆၣ်သနာ်က့ ကစၢ်ယွၤဃ့ကဒါက့ၤပှၤထဲ တၢ်ဆံဆဲၣ်ပူတပူလၢပကဘၣ်ဟ့ၣ်ဆၢက့ၤဝဲဒၣ်ကစၢ်ယွၤအအိၣ်န့ၣ်လီၤ. ကစၢ်ယွၤဟ့ၣ်ပှၤပတၢ်အါအါဂီၢ်ဂီၢ်ဘၣ်ဆၣ်သနာ်က့ ထဲတပူအအိၣ်န့ၣ် ကစၢ်ယွၤဃ့က့ၤပှၤန့ၣ်လီၤ. မ့ၢ်ပဟ့ၣ်က့ၤ ပဟ့ၣ်ဆၢက့ၤကစၢ်ယွၤတကဲဘၣ်. တဘျီတခီၣ်န့ၣ်လၢပတၢ်အိၣ်မူပူၤန့ၣ် တၢ်လၢပမ့ၢ်အိၣ်ဒီးတၢ်လၢတၢ်ပှဲၤန့ၣ် ပမ့ၢ်ဘၣ်ဟ့ၣ်တၢ်န့ၣ် ကဲထီၣ်ဝဲဒၣ်တၢ်ကီတၢ်ခဲလၢပဂီၢ်န့ၣ်လီၤ. တၢ်ဟ့ၣ်အဖီခိၣ်အံၤန့ၣ် သးအိၣ်ပာ်ဖျါဝဲဒၣ်တၢ်ဂ့ၢ်ဖိလၢအမ့ၢ်အတီတခါစ့ၢ်ကီးန့ၣ်လီၤ. တဘျီန့ၣ် ပှၤဒီထံၣ်ဒီသကိးခံဂၤ အဝဲသ့ၣ်လဲၤဘါဝဲဒၣ်ယွၤန့ၣ်လီၤ. လဲၤဘါဝဲဒၣ်ယွၤအဆၢကတီၢ်န့ၣ် ဖဲန့ၣ်ဆၢကတီၢ်န့ၣ် ပှၤကထၢတၢ်မၤဘူၣ်ဆၢကတီၢ်န့ၣ် အတံၤသကိးအဂၤတဂၤန့ၣ် ထုးထီၣ်ဝဲဒၣ်တိၢ် ဒီးဘၣ်ဝဲဒၣ်လၢ 1000 တဘ့ၣ် ဘၣ်ဝဲဒၣ်လၢ 1000 တဘ့ၣ်န့ၣ်ဒီး အဝဲဖီၣ်ဃာ်ဝဲ, ပှၤမ့ၢ်ဟဲတုၤန့ၣ် သးကထၢနုာ်ဝဲဒၣ်. မ့မ့ၢ်အဂၤတဂၤန့ၣ် အဝဲထုးထီၣ်ဝဲဒီးဘၣ်ဝဲဒၣ်လၢ 5000 တဘ့ၣ်, ဒီးထၢနုာ်ကဒါက့ၤဝဲလၢအထၢၣ်ပူၤ, ဒီးထးထုးထီၣ်ကဒီးက့ၤဝဲတဘ့ၣ် လၢအမ့ၢ်ဝဲဒၣ်ခံဖီတၢ်တဘ့ၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် ပှၤဟဲထၢတၢ်မၤဘူၣ်န့ၣ်ဒီး အဝဲထၢနုာ်လီၤဝဲ အဝဲထၢနုာ်လီၤဝဲ. ဖဲန့ၣ်အဆၢကတီၢ် အတံၤသကိးတဂၤလၢအထၢနုာ်တိၢ် 1000 တဂၤန့ၣ် ထံၣ်ထွဲဝဲ. ဖဲန့ၣ်ဆၢကတီၢ်န့ၣ် တၢ်ဘါယွၤစံၣ်လီၤ, ဒီးအဝဲသံကွၢ်ဝဲအတံၤသကိး, တံၤသကိးဧၢဒီး ဖဲလၢမုၢ်ကၢၢ်ပှၤကထၢတၢ်မၤဘူၣ်ဆၢကတီၢ်န့ၣ် နထုးထီၣ်နတၢ်ဟ့ၣ်ဝဲအံၤန့ၣ် ဘၣ်ဝဲဒၣ် 5000 တဘ့ၣ်, ဘၣ်မနုၤနတထၢနုာ်အီၤလဲၣ်. အဝဲတဲဆၢဝဲဒၣ်လၢ 5000 ဒီးမးန့ၣ် သးဟ့ၣ်တကဲဘၣ်နီၤ. ဖဲန့ၣ်အတံၤသကိးလၢအဟ့ၣ်ဝဲဒၣ်တၢ်တဂၤန့ၣ်နီၤ တဲဝဲ, နဟ့ၣ်က့ၤတၢ်လၢကစၢ်ယွၤ, ကစၢ်ယွၤဟ့ၣ်နတၢ်အါမး, နဟ့ၣ်တၢ်လၢကစၢ်ယွၤန့ၣ် ထဲ 5000 တကဲဘၣ်နီၤ. ဖဲန့ၣ်အဆၢကတီၢ်တံၤသကိးဖိတဂၤအံၤ အဝဲသ့ၣ်ညါလီၤက့ၤဝဲဒၣ်အသး ကစၢ်ယွၤန့ၣ် ဟ့ၣ်သးတၢ်အါမး, လၢသးတၢ်အိၣ်မူပူၤန့ၣ် သးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါဝဲဒၣ်အါမး, ဒိၣ်ဒိၣ်အါအါဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ သးဟ့ၣ်ဆၢက့ၤကစၢ်ယွၤန့ၣ် မ့ၢ်တၢ်လၢအဆံးဝဲစှၤဝဲဒိၣ်နီၢ်မးန့ၣ်လီၤ. အဃိသတးဒီး လၢအဝဲတၢ်ဟ့ၣ်သ့ၣ်တဖၣ်အံၤအဖီခိၣ်စ့ၢ်ကီးန့ၣ်ဒီး သုတမ့ၢ်တၢ်ဖျါလၢခိတဂ့ၤ. ပဝဲသ့ၣ်တဖၣ်စ့ၢ်ကီးတဂၤလၢပလီၢ်ပကျဲ ပသနၢၣ်ဒၣ်ဝဲ လၢတၢ်မၤသကိးတၢ်အပူၤ, လၢတၢ်အိၣ်ဖှိၣ်တၢ်ဒိၣ်ထီၣ်လဲၢ်ထီၣ်, လၢတၢ်ကရၢကရိတၢ်ဒိၣ်ထီၣ်လဲၢ်ထီၣ်အဂီၢ်န့ၣ် ပဘၣ်မၤသကိးတၢ်စ့ၢ်ကီး လၢစုဖိတၢ်ဟ့ၣ်စ့ၢ်ကီးန့ၣ်လီၤ. အဃိသတးဒီး မုၢ်တဂီၤညါအံၤ ကစၢ်ကလုၢ်ကထါလၢတဲဘၣ်ပှၤအသိး ပဘၣ်တမၤစၢ်လီၤပနီၣ်တၢ်တဂ့ၤ လၢတၢ်ဖံးသကိးမၤသကိးတၢ်အပူၤန့ၣ်, ဒ်တၢ်နီၤဖးဖိတၢတဘီလၢအမ့ၢ်ဝဲဒၣ် တၢ်မၤသကိးတၢ်ခီဖျိတၢ်ဆၢကတီၢ်, တၢ်မၤသကိးတၢ်ခီဖျိတၢ်ထုကဖၣ်, တၢ်မၤသကိးတၢ်ခီဖျိတၢ်ဟ့ၣ်သ့ၣ်တဖၣ်အံၤန့ၣ် တဂၤလၢပလီၢ်ပကျဲပသနၢၣ်ဒၣ်ဝဲ မ့တမ့ၢ်တၢ်ဒိၣ်ဒိၣ်အါအါ ဘၣ်ဆၣ်သနာ်က့န့ၣ် ပမၤဆၢက့ၤ ပဟ့ၣ်ဆၢက့ၤကစၢ်သးဘိယွၤတၢ်အဂ့ၤကတၢၢ်, မ့မ့ၢ်တၢ်လၢသူၣ်ကံၢ်သးလဲနီၢ်နီၢ်န့ၣ် ကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်ဖ ဖးဒိၣ်ဖးဒိၣ်လၢပတၢ်အိၣ်မူအပူၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. အခဲအံၤန့ၣ် ပကလဲၤလၢတၢ်ဘိးဘၣ်သ့ၣ်ညါ ဒီးတၢ်အိၣ်ဖှိၣ်တၢ်ဂ့ၢ်တၢ်ကျိၤ. ကစၢ်ယွၤဘျုးဖှိၣ်လီၤ. တဂီၤညါအံၤ ပဟဲဘါယွၤ ပတၢ်ဘိးဘၣ်ကစၢ်ယွၤကလုၢ်ကထါလၢပသရၣ်မုၣ်လၢဒုးသ့ၣ်နီၣ်ထီၣ် ပမ့ၢ်ယွၤအပှၤမၤသကိးတၢ်လီၤ. အဃိဒီး ပစံးဘျုးကစၢ်ယွၤဒိၣ်မးလၢပသရၣ်မုၣ်ဟ့ၣ်ခီဟ့ၣ်နီၤပှၤ ဒုးသ့ၣ်နီၣ်ထီၣ်ဟ့ၣ်ဂံၢ်ဘါက့ၤပှၤ ဒီးတဘျီဃီလၢတဂီၤညါအံၤန့ၣ် ပအိၣ်ဒီးပဖိမုၣ်သၢဂၤ, ဖိမုၣ်သၢဂၤလၢတၢ်မဲာ်ညါ အဝဲသ့ၣ်သူၣ်ဆူၣ်သးဆူၣ်ဒီး လၢကဒိဆူၣ်ဒိဘျၢသးလီၤ. ပသိၣ်လိဘၣ်အီၤလီၤ. ပသရၣ်ဟ့ၣ်သါသိၣ်လိတသီ, ယဟ့ၣ်သိၣ်လိတသီလီၤ. ဒီးပတၢ်သိၣ်လိဒ်မ့ၢ်ဒၣ် အနၣ် 11 လၢ 12 နၣ်ရံၣ်လီၤ. ဒီးတမ့ၢ်တၢ်လၢတၢ်ပှဲၤဘၣ်. ဒီးယတဲဘၣ်အီၤ ဖိမုၣ်ဧၢ, ပသိၣ်လိနၤဒ်မ့ၢ်ဒၣ်ခံသီဖိလီၤ. သနာ်က့ဒီး တၢ်လၢတၢ်ပှဲၤမ့ၢ်ဒၣ်ကစၢ်ယွၤဒီး ဘါထုကဖၣ် ဖးလံာ်စီဆှံ ဟဲဘူၣ်ဟဲဘါသကိးယွၤ, နဟဲဘါယွၤအဃိတဂီၤညါ နနၢ်ဟူဘၣ် ကစၢ်ယွၤကလုၢ်ကထါတၢ်မ့ၢ်တၢ်တီ, အဃိတၢ်ဘူၣ်တၢ်ဘါတဘျီဘၣ်တဘျီန့ၣ် ဟဲဘါတက့ၢ်န့ၣ် ယသိၣ်လိအီၤဒီးပသိၣ်လီၤ. အဃိဒီး တနံၤညါအံၤလၢ တၢ်ဘါဝံၤဒီးပကအိၣ်ဒီးတၢ်ဒိဆူၣ်ဒိဘျၢအသိးဒီး ဒ်ပသရၣ်စံန့ၣ်မး အဝဲမ့ၢ်ပသရၣ် ပတၢ်အိၣ်ဖှိၣ်န့ၣ်ရ့ၣ်လၢအမၤတ့ၢ်, ဒီးခဲအံၤဒီး က့ၤပာ်လံ သနာ်က့ဒီး အဝဲမၤတ့ၢ်န့ၢ်ပှၤဒ်သိးဒီး လၢတၢ်ကဒိဆူၣ်ဒိဘျၢ ပဖိမုၣ်သၢဂၤအဂီၢ်န့ၣ် မ့ၢ်မတၤ ကဆှၢနုာ် ဒီးမၤစၢၤလၢတၢ်ကဒိဆူၣ်ဘျၢအဂီၢ်န့ၣ် ဝံသးစူၤ ကမျၢၢ်ကျါတဂၤဂၤမး ဝံသးစူၤ ဆှၢနုာ်တဂၤဒီးမၤစၢၤတဂၤ. ပန့ၢ်ရ့ၣ်, ခဲကဲတဘျီဒုးဘၣ်မ့ၢ်ပန့ၢ်ရ့ၣ်နီၤ, ခဲဘျီယမၤပာ်စၢၤ, ကဲပန့ၢ်ရ့ၣ် သရၣ်မုၣ်အမုၣ်ဆှၢနုာ် ဒီးမတၤကမၤစၢၤလဲၣ်. ပသရၣ်မုၣ်ဆှၢမၤစၢၤ အဃိဒီး ပှၤအါဂၤမ့ၢ်ဘၣ်အသးယူာ်ထီၣ်လၢစုထွဲ တၢ်ဘျုးဖိမုၣ်က့ၤအီၤသ့ၣ်, အဝဲမ့ၢ်ဒၣ် ပညါ ဆၣ်လီၤလါမိၢ်အလံၤမုၣ်ကိးဂၤဒဲးလီၤ. အဝဲသ့ၣ် သူၣ်ဆူၣ်သးဆူၣ်လၢကဒိဆူၣ်ဘျၢကဒီး အဃိဒီး တၢ်ဘါဂီၤတၢ်ဘါမ့ၢ်ဝံၤဒီး မ်ပကလဲၤသကိးဘၣ်ဆူ တၢ်ဒိဆူၣ်ဒိဘျၢအတၢ်ရဲၣ်တၢ်ကျဲၤ ဒ်အမ့ၢ်တၢ်ဘူၣ်ထီၣ်ဘါထီၣ်အသိးလီၤ. လၢတၢ်ရဲၣ်တၢ်ကျဲၤတဘျီအံၤန့ၣ် ပှၤလၢကပၢၤလီၤဆ့ၣ်နီၤမ့ၢ်ပသရၣ်ဟ့ၣ်သါန့ၣ်လီၤ. မ်တၢ်ဘျုး တၢ်ဘျုးဒိၣ်နီၢ်မးန့ၣ်လီၤ. အဆိန့ၣ် ပစံးဘျုးဘၣ်ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. မ့ၢ်လီၤလၢကစၢ်သးဘိယွၤဒုးတၢ်ဆိၣ်ဂ့ၤအဃိ, တၢ်ဂံၢ်ဂူာ်တၢ်ကွၢ်ဆၢၣ်မဲာ်မ့ၢ်အိၣ်ဒ်လဲၣ်ဒ်လဲၣ်သနာ်က့န့ၣ်, အိၣ်ဘၣ်လၢကစၢ်အခီၣ်ထံးမဲာ်ညါထီဘိထီဘိ, ဒီးပနၢ်ဟူဘၣ်အကလုၢ်ကထါထီဘိထီဘိကတိၤတၢ်ဒီးပှၤ, ဒီးတကးဒံးဘၣ် ထီဘိန့ၣ် ပကတိၤဘၣ်တၢ်ဒီးအီၤလၢတၢ်ထုကဖၣ်အဃိ, ပစံးဘျုးဘၣ်ကစၢ်သးဘိဘျုးအဖှိၣ်ဒိၣ်နီၢ်မး, ဒီးမုၢ်ဂီၤနၣ်ရံၣ်စ့ၢ်ကီး ပစံးဘျုးစ့ၢ်ကီး ပသရၣ်မုၣ်လၢဟံးခီဟံးနီၤပှၤလၢကစၢ်သးဘိယွၤအကလုၢ်ကထါ, ဃုာ်ဒီးပစံးဘျုးဆိစ့ၢ်ကီး ပသရၣ်ဒိၣ်လၢ ကဃ့ဘါထုကဖၣ်တၢ်စ့ၢ်ကီးန့ၣ်လီၤ. ပစံးဘျုးစ့ၢ်ကီး ပညါသရၣ်မုၣ် ဒီးဒီပုၢ်ဝဲၢ်ဖိလံၤတနီၤလၢဒ့တၢ်အူတၢ်သ့ၣ်တဖၣ်ကိးဒံနီၢ်ဂၤဒဲး, ဃုာ်ဒီးဖိမုၣ်လၢဖီၣ်န့ၢ်ဝဲစဲးဖီကဟၣ်စ့ၢ်ကီးန့ၣ်လီၤ. ဒိၣ်န့ၢ်အါန့ၣ်လီၤ. စံးဘျုးဘၣ် ယွၤပှၤဂီၢ်မုၢ်စီဆှံကိးဒံနီၢ်ဂၤဒဲး လၢသုဟဲဒီးသုဘူၣ်ဃီၤသုသးလၢကစၢ်အခီၣ်ထံးမဲာ်ညါ, အိၣ်လၢကစၢ်အခီၣ်ထံးမဲာ်ညါ, ဆၢရ့သုသးဒီးယွၤအဃိန့ၣ် သုတၢ်အိၣ်မူခါဆူညါန့ၣ် ပသမၢအလီၢ်တအိၣ်ဘၣ်. ကစၢ်သးဘိယွၤအတၢ်ဆိၣ်ဂ့ၤထူထူတီတီန့ၣ် ကလီၤဘၣ်လၢ သုလိၤသပှၢ်ပှၢ် ဒီးတကးဒံးဘၣ် အိၣ်ဒီးသုထီဘိတဘိယူၢ်ဃီန့ၣ် မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. အခဲအံၤန့ၣ် ပကလဲၤလၢတၢ်ထုကဖၣ်, ပှၤလၢကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပသရၣ်ဒိၣ်ယိၤသး, ဒီးမ့ၢ်ဝံၤန့ၣ် ပကဆီၣ်ထွဲအီၤလၢဒိကနၣ်စၢ်ဧိၤ, ဒီးမ့ၢ်ဝံၤန့ၣ် အဝဲနီၢ်ကစၢ်ဒၣ်ဝဲကဟ့ၣ်ပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. အဆိန့ၣ် ပကသးဝံၣ်တၢ်ထုကဖၣ်အဆၢကတီၢ်ထဲတဆၢ တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤ ဃ့ဘါထုကဖၣ်. အိၣ်လၢမူခိၣ်ပပၢ်သးဘိစီဆှံယွၤဧၢ, မ်နမံၤဘၣ်တၢ်စံးထီၣ်ပတြၢၤ, ဒီးဘၣ်တၢ်မၤလီၤပှီၢ်စိၤစိၤတက့ၢ်. ဒ်လၢမူခိၣ်တၢ်မၤအသးအသိး, မ်တၢ်ကမၤအသးစ့ၢ်ကီးလၢဟီၣ်ခိၣ် လၢနတ့လီၤလၢပဂီၢ်တက့ၢ်. ကစၢ်ယွၤဧၢ, ပစံးဘျုးနၤဒိၣ်မးလီၤ. တနံၤအံၤဒ်မ့ၢ်ကစၢ်အမုၢ်နံၤစီဆှံအသိးဒီး, လၢဂီၤထၢၣ်သၢတၢ်ဘါ, ပဘါဘၣ်ယွၤဝံၤလံ, ပနၢ်ဟူဘၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ဒီးဒ်သိးလၢဂီၤ 7 နၣ်ရံၣ်လၢ 8 နၣ်ရံၣ်အတၢ်ဘါဒီး, ပနၢ်ဟူဘၣ်တၢ်ကစီၣ်လုၢ်ဒိၣ်ပှ့ၤလၢပသရၣ်မုၣ်လၢဟ့ၣ်ခီနီၤပှၤ, အဒ်ပမ့ၢ်ယွၤအပှၤမၤသကိးတၢ်လီၤ. ပဘၣ်မၤသကိးတၢ်လၢပတၢ်ဟ့ၣ်လီၤတၢ်ဆၢကတီၢ်, ပဘၣ်မၤသကိးတၢ်ခီဖျိလၢတၢ်ထုကဖၣ်သပှၢ်ပှၢ်, ပဘၣ်မၤသကိးတၢ်ခီဖျိလၢတၢ်ဟ့ၣ်မၤဘူၣ်မၤတီၢ်တၢ်. အဂ့ၢ်ဒ်အံၤ, ပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်, ပဟ့ၣ်မၤဘူၣ်မၤတီၢ်ပသးသုးဒိၣ်မးလီၤ. အဃိဒီးကစၢ်ဧၢ, တဂီၤညါအံၤတၢ်ကစီၣ်အံၤ, ကမူဝဲဒၣ်လၢပဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ကိးဂၤဒဲးအပူၤ, ဒီးပတၢ်အိၣ်မူ အိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး လၢပတၢ်အိၣ်ဖှိၣ်အပူၤ, ဒီးလၢယွၤအတၢ်သးခုကစီၣ်တၢ်ဖုတၢ်မၤတၢ်သ့ၣ်မ့ၢ်ပတၢ်ဃ့နၤလီၤ. တဂီၤညါအံၤဟံးဒံးဘၣ်ဖိမုၣ်သၢဂၤ လၢအိၣ်ဒီးတၢ်အၢၣ်လီၤအီလီၤလၢကဒိးဆူၣ်ဒိးဘျၢအသးလၢ ကစၢ်ယ့ၣ်ၡူးခရံာ်အမံၤလီၤ. အဝဲသ့ၣ်တမ့ၢ်တၢ်မၢဆူၣ်ဘၣ်. အဝဲသ့ၣ်မ့ၢ်လၢအသးဆူၣ်ဒၣ်ဝဲလီၤ. ဒီးအဝဲသ့ၣ်စ့ၢ်ကီး ပသိၣ်လိအီၤတမ့ၢ်တၢ်လၢတၢ်ပှဲၤဘၣ်. သနာ်က့ဒီး ပတဲနၢ်ပၢၢ်အီၤလၢ တုၤမ့ၢ်နဒိးဆူၣ်ဒိးဘျၢနသးဝံၤဒီး နၤဒီးကစၢ်ယွၤ, နၤဒီးကစၢ်ခရံာ်, နၤဒီးသးစီဆှံကစၢ်, သုဘၣ်မ့ၢ်တၢ်တမံၤဃီလီၤ. ဒီးယွၤအကလုၢ်ကထါမ့ၢ်ဂ့ၤ, တၢ်ထုကဖၣ်မ့ၢ်ဂ့ၤ, တၢ်ထီၣ်သရူးစမိၣ်မ့ၢ်ဂ့ၤ, တၢ်ဟ့ၣ်မၤမုာ်မၤတီၢ်မ့ၢ်ဂ့ၤ, တၢ်လၢအဘၣ်ထွဲဒီးတၢ်အိၣ်ဖှိၣ်တမံၤဘၣ်တမံၤန့ၣ် သုကဘၣ်မၤဝဲလီၤ. အဃိဒီးကစၢ်ဧၢ, အဝဲသ့ၣ်အၢၣ်လီၤဝဲလၢယွၤဒီးပှၤကညီအမဲာ်ညါ, အဃိဒီးတဂီၤအံၤတၢ်ဘါမ့ၢ်ဝံၤဒီး ပအိၣ်ဒီးတၢ်ဒိးဆူၣ်ဒိးဘျၢအစီဆှံ လၢယွၤဒီးပှၤကညီအမဲာ်ညါအဃိဒီးတၢ်ဘျုးဒိၣ်မးလီၤ. ဆိးက့ ပဖိမုၣ်ဖိသၢဂၤ ပှၤလၢအဘၣ်ထွဲအမိၢ်ပၢ်, မုၢ်ဂၤဖါတံၢ်ဘူးတံၢ်ဆူမဲာ်ကိးဂၤဒဲး လၢသးအသီကဒိးန့ၢ်ဘၣ်အဂီၢ်န့ၣ် အဝဲသ့ၣ်ဟဲ ဒီးအၢၣ်လီၤအီလီၤလၢကဒိးဆူၣ်ဒိးဘျၢအသးဒီး ယွၤဆိးက့ ဖိလံၤသၢဂၤလၢတၢ်အိၣ်မူတက့ၢ်. တဘျီကစၢ်ဧၢ, ပသ့ၣ်နီၣ်ထီၣ်က့ၤ ပသရၣ်ဒိၣ် အဝဲမ့ၢ်အိၣ်လၢပသိၣ်ပကျါဒီးပသးခု, မုၢ်ဘၣ်ပှၤလီၤအဲၣ်လီၤကွံ သူၣ်မံသးမုာ် လၢအဝဲမ့ၢ်ပှၤတဂၤလၢအးလီၤသးလၢကစၢ်ယွၤအပူၤလၢာ်လၢာ်ဆ့ဆ့လီၤ. ခဲအံၤလၢအဝဲတၢ်လဲၤတၢ်က့ၤ လၢပကွၢ်စးလဲၤထူ ဒိးတ့ၢ်ဒိးဖျီသးမၤန့ၢ်ကဝံၤဝဲဂ့ၤဂ့ၤဘၣ်ဘၣ်, ဒီးတနံၤညါအံၤ ဒီးအဝဲသ့ၣ်လၢကသရၣ်ဒိၣ်ဒီးဖိလံၤသ့ၣ်တဖၣ်လၢကဘၣ်ဟဲစၢၤအီၤန့ၣ်, ကစၢ်ဧၢ, ဟးထီၣ်တၢ် ဒီးဟဲက့ၤတၢ် တုၤဆူညါ ကစၢ်ယွၤကအံးက့ၤကွၢ်က့ၤ ပသရၣ်လၢတၢ်လဲၤတၢ်က့ၤ ပူၤဖျဲးဒီးမုၣ်ကီၤလံၢ်စုအဖျါသီ, တၢ်တံာ်မူၤတၢ်ခဲလၢာ်ခဲဆ့မ့ၢ်ပတၢ်အးလီၤက့ၤ ပသရၣ်ဒီးဖိလံၤသ့ၣ်တဖၣ် လၢတၢ်ဟဲက့ၤတဘျီညါလီၤ. ကစၢ်ယွၤဧၢ, တနံၤညါအံၤဒ်မ့ၢ်ကစၢ်မုၢ်နံၤစီဆှံအသိးဒီး နဆိၣ်ဂ့ၤဂီၤထၢၣ်သၢတၢ်ဘါလံ, ဒီးနဆိၣ်ဂ့ၤဂီၤခီတၢ်ဘါလံ. ခဲမုၢ်ဆ့ၣ်ကအနၢ် 10 တၢ်ဘါစ့ၢ်ကီးပလိၣ်ဘၣ်နၤ, ဒ်သိးသးစၢ်တၢ်ဘါ 6 နၣ်ရံၣ်တခီဟါစ့ၢ်ကီးပလိၣ်ဘၣ်နၤ, ဒီးယွၤကလုၢ်ကထါတၢ်မ့ၢ်တၢ်တီလၢအသီၣ်တထံၣ်လၢ်လၢ်န့ၣ် ကမ့ၢ်ဒၣ်ဝဲ ယွၤအပှၤဖိ ယွၤအဖိအလံၤ, ယွၤအပှၤစူၢ်က့ၤနာ်က့ၤတၢ်သ့ၣ်တဖၣ် လၢသးသဟီၣ် လၢကအိၣ်အါထီၣ်လၢပပူၤ, မၤအါထီၣ်လၢပပူၤ, တၢ်အိၣ်မူတၢ်လဲၤခီဖျိ, တၢ်ကွၢ်ဆၢၣ်မဲာ် မ့ၢ်အိၣ်ဒ်လဲၣ်ဒ်လဲၣ်သနာ်က့ဒီး, တၢ်သန့ၤသးလၢကစၢ်ယွၤလၢအမ့ၢ်ပတၢ်သန့ၤအလီၢ်အံၤ, ကအိၣ်ဂၢၢ်ဆိးကျၢၤလၢပတၢ်အိၣ်မူဒၣ်ဝဲထီဘိထီဘိသ့ၣ်န့ၣ်, ကစၢ်ဧၢ, ဆိၣ်ဂ့ၤဘၣ်တၢ်ကစီၣ်, ဒီးဆိၣ်ဂ့ၤဘၣ်ပှၤလၢအမၤမူဘၣ်ဒါတကိးဂၤဒဲးတက့ၢ်. ပစံးဘျုးကစၢ်ယွၤဒိၣ်မးလီၤ. တနံၤဒီးတနံၤ, တဂီၤဒီးတဂီၤ ပအိၣ်ဒီးတၢ်ဘူၣ်တၢ်ဘါလၢဂီၤထၢၣ်သၢ, ပသရၣ်မုၣ်အလံနၤ, အဝဲကဘၣ်ဒ့တနၢ်ပှီၢ်စုလၢဆှၢပှၤယွၤအမုာ်လၢတၢ်သး ယွၤကမျၢၢ်ထါသးဝံၣ်အဖျၢၣ်သ့ၣ်တဖၣ်မုာ်ဒိၣ်မး, ဒ်သိးဖိမုၣ်ဒိၣ်မုၣ် သရၣ်မုၣ်အ့စၣ်ဒၤ, အ့စၣ်ဒံလၢအဝဲဖီၣ်န့ၢ်ပှၤစဲးဖီကဟၣ် သုတမ့ၢ်ထဲလၢတၢ်နၢ်ဟူထဲလၢ တၢ်အိၣ်ဖှိၣ်ပူၤဒီးပှၤလၢဟဲတဂ့ၤ, မ့မ့ၢ်ကီးပှၤလၢအအိၣ်လၢဟံၣ်လၢဃီကီၢ်လၢအစိၤလၢထံဂၤကီၢ်ကီၢ်ဆၢမ့ၢ်ဂ့ၤ, ကသ့ၣ်ညါဝဲတနံၤညါအံၤ ယွၤအကလုၢ်ကထါလၢအကဆှၢအီၤန့ၣ်, အဝဲဘၣ်ဖီၣ်န့ၢ်ဆၢဘၣ်ရၤလီၤန့ၢ်ပှၤ ဒီးန့ၣ်ဒ်န့ၣ် ပဖိဒိၣ်ခွါစီၤပျီလါစ့ၢ်ကီး, အဝဲလၢပဘၣ်ဟဲဆူတၢ်ဘါသရိာ်န့ၣ် အဝဲအိးထီၣ်ဝဲပဲတြီ ဒီးခွဲးသိၣ်ခွဲးပျီ ဘၣ်ကဆှဲကဆှီတၢ်, ဒ်သိးပသးကမုာ်ပသးကခုလၢပဟဲနုာ်ဆူယွၤအတၢ်လုၢ်အပူၤန့ၣ်, ဒီးဒ်သိး ပသရၣ်ဟ့ၣ်သါ လၢအပၢၢ်လီၤဆ့ၣ်နီၤ ဒီးပှၤလၢအတံၤဘ့ၣ်ထူလၢတဂီၤညါဆှၢပှၤလၢတၢ်ထုကဖၣ်, ဃုာ်ဒီးယွၤပှၤမ့ၢ်လၢဘူၣ်ထီၣ်ဘါထီၣ်ကိးဂၤဒဲး, ဃုာ်ဒီးခဲကိးဂၤဒဲး, ကဘၣ်ဆိၣ်ယွၤလၢအတၢ်အိၣ်မူတက့ၢ်. အဂ့ၢ်ဒ်အံၤ ကစၢ်ယွၤအကလုၢ်ကထါစံးဘၣ်ပှၤလီၤ. သုဘူၣ်သုသးဆူယွၤအအိၣ်တက့ၢ်. ဒီးယွၤကသုဘူၣ်သးဆူအသိးဒီး ပဝဲဒၣ်သ့ၣ်တဖၣ်ကိးဂၤဒဲး, လၢတၢ်ကိၢ်တၢ်ဂီၤ လၢတၢ်ကီတၢ်ခဲ လၢတၢ်ပျံၤတၢ်ဖုး လၢတၢ်နါတဖၣ်န့ၣ်, မ်ပသုတအိၣ်လၢပဟံၣ်ပဃီ သဝံစုသဝံခီၣ်တဂ့ၤ. ပကအိၣ်လၢပလီၢ်ကျဲတနီၤလၢဟဲဘူၣ်ဟဲဘါသ့, တနီၤနီၤလၢကစူၤ, တနီၤလၢ phone, ပကမၤလၤကပီၤကစၢ်ယွၤ. အဂ့ၢ်ဒ်အံၤ တနံၤညါမ့ၢ် ကစၢ်အမုၢ်နံၤစီဆှံလၢပကပာ်စီဆှံအီၤန့ၣ်, ပဝဲဒၣ်ပှၤစူၢ်က့ၤနာ်က့ၤကိးဂၤဒဲး ပကသ့ၣ်ညါတသ့, ဆိၣ်ဂ့ၤဒီးမၤအါထီၣ်က့ၤ ပသးအပါရမံၤလၢတၢ်အဲၣ်ယွၤ, တၢ်သန့ၤသးလၢယွၤဒီးတၢ်ဘူၣ်ထီၣ်ဘါထီၣ်ယွၤတက့ၢ်. သ့ၣ်နီၣ်ထီၣ်ဘၣ်ပှၤဘၣ်ဆူးဘၣ်ဆါ ပှၤဘၣ်ကီဘၣ်ခဲ ပှၤဘၣ်မိၢ်ဘၣ်မးကိးဂၤဒဲး, ကစၢ်ဧၢ, အဝဲသ့ၣ်လိၣ်နတၢ်မၤစၢၤလီၤ. ပှၤလၢအဘၣ်ဆူးဘၣ်ဆါလၢ cancer သ့ၣ်တဖၣ်မ့ၢ်ဂ့ၤ, လၢအဘၣ်ဆါလၢကလ့ၢ်တၢ်ဆါသ့ၣ်တဖၣ်မ့ၢ်ဂ့ၤ, လၢသူၣ်တၢ်ဆါမ့ၢ်ဂ့ၤ, လၢကဖုတၢ်ဆါမ့ၢ်ဂ့ၤ, ဒီးလၢပသိၣ်တၢ်ဆါမ့ၢ်ဂ့ၤ, လၢစုဆၢခီၣ်ဆၢထူၣ်ပျၢ်မ့ၢ်ဂ့ၤ, လ့ဖဲနၤတၢ်ဆါမ့ၢ်ဂ့ၤ, ခိၣ်နူာ်တၢ်ဆါမ့ၢ်ဂ့ၤ, ကစၢ်ဧၢ, အါဒိၣ်မး, ခဲအံၤပထံၣ်ဘၣ်လၢတၢ်ဆူးတၢ်ဆါသ့ၣ်တဖၣ်အစ့ၢ်ကီးသ့ၣ်အါဒိၣ်မး လီၤပျံၤလီၤဖုးဒိၣ်မးလီၤ. သးက့စၢ်ဧၢ, အဝဲမ့ၢ်ဒၣ်မုၣ်ကီၤလံၢ်ဆၢပျၢ်သီလီၤ. ပှၤလၢအမၤနၢၤမၤဃၣ်မုၣ်ကီၤလံၢ်ဆၢပျၢ် မ့ၢ်ဒၣ်ထဲယွၤလၢတ့လီၤပှၤလီၤ. ကစၢ်ယွၤဧၢ, သးအိၣ်သးကညီၤယၤဒီးနစုဒီး မၤဘူၣ်မၤဘျါက့ၤ ပှၤလၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါတက့ၢ်. သူၣ်က့သးပှၢ်လၢမုၢ်တြူၢ်ပာ်တီၢ်ဆၢကတီၢ်, မိၢ်ဖိဆံးဒီးဖိဆံးအီနုၢ်သ့ၣ်တဖၣ်, ဒီးသူၣ်ဘီၣ်သးစၢ်သ့ၣ်တဖၣ်, သူၣ်က့သးပှၢ်ကိးဂၤဒဲး, ပလိၣ်ဘၣ်ကစၢ်ယွၤ တၢ်ဆိၣ်ဆီၣ်လၢအဝဲသ့ၣ်လၢတၢ်အိၣ်မူလၢတၢ်ကွၢ်ဆၢၣ်မဲာ်တက့ၢ်. ဟံၣ်ဖိဃီဖိတၢ်အိၣ်ဖှိၣ်ဖိတနီၤအိၣ်လၢတၢ်မိၣ်တၢ်မၤတၢ်သ့ၣ်သညိမၤမုာ်ထီၣ်တက့ၢ်. ဒီးတနီၤလၢဒံၣ်ကမၣ် လၢကျိၣ်စ့သ့ၣ်တဖၣ်မ့ၢ်ဂ့ၤ, ဒံၣ်ကမၣ်လၢသူၣ်လၢသးလၢ တသ့ၣ်ညါက့ၤ ကစၢ်ယွၤ, တထံၣ်သ့ၣ်ညါက့ၤတၢ်အိၣ်ဖှိၣ်, ဒီးတခဲက့ၤရ့လိာ်သးဒီး တၢ်အိၣ်ဖှိၣ်လၢတၢ်ဘူၣ်တၢ်ဘါသ့ၣ်တဖၣ်မ့ၢ်ဂ့ၤ, ဖိလံၤလၢအိၣ်လၢတၢ်အီၣ်တၢ်အီလၢမုၣ်ကီၤလံၢ်ဆၢပျၢ်သီပူၤသ့ၣ်တဖၣ်မ့ၢ်ဂ့ၤ, လၢတၢ်ကလုာ်ကလိၤလၢတၢ်ကၢၣ်တၢ်ကျူ ပူၤခဲလၢာ်ကစၢ်ဧၢ, မ်ကစၢ်ယွၤကမၢအီၤဆူသးစီဆှံခီဖျိလၢယွၤအသးစီဆှံကမၤတၢ်, ဒီးအဝဲကသ့ၣ်ညါဘၣ်ဝဲယွၤလၢအတ့လီၤအီၤတဂၤ အဘျုးအဖှိၣ်ပကပျၢၤဘၣ်ဝဲ, ဒီးကအိၣ်မူလၢယွၤအပူၤကအါထီၣ်သ့, ဆိၣ်ဂ့ၤဆိၣ်ဝါက့ၤတက့ၢ်. ဆိၣ်ဂ့ၤပှၤဘၣ်ကီဘၣ်ခဲ ပှၤဘၣ်ဆူးဘၣ်ဆါ, ဒီးဆိၣ်ဂ့ၤဘၣ်စ့ၢ်ကီး ပထံတဘ့ၣ်ကီၢ်တဘ့ၣ်လီၤစၢ်ဧၢ, ပတကိးထီၣ်ကစၢ်ယွၤပအိၣ်တသ့ဘၣ်. ခဲအံၤပထံကီၢ်တဘ့ၣ်အိၣ်လၢတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီ တၢ်ကီတၢ်ခဲလၢတၢ်သံတၢ်ပှၢ်တၢ်မၤစူၢ်မၤစိးပူၤလီၤ. ခိၣ်နၢ်လၢဘၣ်တၢ်ဖှီၣ်တၢ်စၢသ့ၣ်တဖၣ်မ့ၢ်ဂ့ၤ, သူၣ်ဘီၣ်သးစၢ်လၢအဘၣ်တၢ်ဖှီၣ်တၢ်စၢလၢအကယၤအကထိသ့ၣ်တဖၣ် တနီၤနီၤလၢသးသမူဘၣ်လီၤမၢ်သ့ၣ်တဖၣ်, ကစၢ်ဧၢ, ပကွၢ်တဘူၣ်ဘၣ်. ပပျံၤဒိၣ်မးလီၤ. တၢ်အၢတၢ်သီသ့ၣ်တဖၣ်ကစၢ်ဧၢ, ပသးအၢဘၣ်နီၣ် ပသးဟ့ဒိၣ်မးလီၤ. အဃိစၢ်ဧၢ, တၢ်အံၤသ့ၣ်တဖၣ်န့ၣ် အိၣ်ဒၣ်ထဲကစၢ်ယွၤ လၢပအးလီၤဒၣ်စုပူၤလၢလၢပှဲၤပှဲၤလီၤ. ဆီတလဲက့ၤကီၢ်ပယီၤတဘ့ၣ် လၢတၢ်ဃူတၢ်ဖိးတၢ်ဘၣ်ဘျီးဘၣ်ဒါတၢ်နၢ်ပၢၢ်လီၤတက့ၢ်. ပဒိၣ်လၢအိၣ်ဒီးတၢ်ကီတၢ်ခဲတၢ်စၢဃာ်ပူၤန့ၣ် ဒုးထူၣ်ဖျဲးလၢကျဲပူၤလၢအဝဲသ့ၣ်အဂီၢ်တက့ၢ်. ဒီးပသုပဒိၣ်စိ ဆိကမိၣ်သ့ၣ်တဖၣ်လၢမၤအၢမၤသီခါသံ မၤဘၣ်ဒိဘၣ်ထံးတီၢ် ဖိဒံဖိဒါသူၣ်က့သးပှၢ်သ့ၣ်တဖၣ်ကစၢ်ဧၢ, မ်နသးစီဆှံအီၣ်ဂီၤကွံာ်အသးခဲလၢာ်ဒီး အဝဲသ့ၣ်ကအိၣ်လၢတၢ်သ့ၣ်ညါလီၤက့ၤသးအပူၤ, ဒီးတၢ်ဃူတၢ်ဖိးအပူၤသ့ၣ် မၤစၢၤက့ၤ ပကီၢ်ပယီၤတဘ့ၣ် မ့တမ့ၢ်ဘၣ်လၢကစၢ်ယွၤန့ၣ် တၢ်မုာ်တၢ်ခုၣ်တသ့ဘၣ်. အဃိစၢ်ဧၢ, သးကညီၤဘၣ်ပကီၢ်ပယီၤဘ့ၣ်ဒ်အံၤ မ့ၢ်ပတၢ်ဃ့နၤလီၤ. တဘျီဃီပတၢ်အိၣ်ဖှိၣ် အိၣ်ဒီးပတၢ်အိၣ်ဖှိၣ်သရၣ် ဒီးအဒူၣ်ဖိထၢဖိ, ဒီးပတၢ်အိၣ်ဖှိၣ်သူၣ်က့သးပှၢ်ဒီးကမံးတံာ်တဖၣ်, ဒီးပှၤလၢအမၤသးပတၢ်အိၣ်ဖှိၣ် နဲၣ်ရွဲၣ်သးမုာ်အါမုာ် ကစၢ်ယွၤအဘျုးအဖှိၣ်လီၤ. အဝဲလၢတၢ်သံကဒုကစၢၢ်ဆူပူၤန့ၣ် နမၤထူၣ်ဖျဲးအီၤ, ခဲအံၤအဝဲမၤသကိးတၢ်လၢတၢ်အိၣ်ဖှိၣ်ဒ်ပှၤ နဲၣ်ရွဲၣ်တဂၤအသိး မၤဝဲအဂ့ၤကတၢၢ်အဃိဒီး ကစၢ်ဆိၣ်ဂ့ၤက့ၤအသးတၢ်ဂံၢ်တၢ်ဘါ ခဲလၢာ်ခဲဆ့တက့ၢ်. ဒီးအဒူၣ်ဖိထၢဖိမိၢ်, ဒီးဒီပုၢ်ဒီဝဲၢ်ဖိဒိၣ်စၢ်လံၤကိးဂၤဒဲးတက့ၢ်. သရၣ်ဟ့ၣ်သါ, ဒီးဖိလံၤဒူၣ်ဖိထၢဒီးသရၣ်မုၣ်နိၣ်စၢ်ဒၣ်ဝဲမ့ၢ်ဂ့ၤ, ဒီးခါတၢ်ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ပိာ်မုၣ်ကရၢခိၣ်နၢ်သ့ၣ်တဖၣ်မ့ၢ်ဂ့ၤ, သူၣ်ဘီၣ်သးစၢ်ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ကရၢကရိခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ကိးဂၤဒဲးကစၢ်ယွၤ အိၣ်ဒီးက့ၤ ပမၤတ့ၢ်လံ, ဒီးပကမၤဆူညါ ဒ်တနံၤညါတဂီၤယသးကစီၣ်သ့ၣ် ပှဲၤဒီးတၢ်ဃူတၢ်ဖိးတၢ်ဖံးသကိးမၤသ့မၤစၢၤတက့ၢ်. ပတၢ်မၢလီၤအိၣ်ဆံးတီၢ်ဒံး ကစၢ်ယွၤတၢ်မူထီၣ်ဂဲၤထီၣ်သ့မၤစၢၤဘၣ် သရၣ်သရၣ်မုၣ်လၢဟ့ၣ်လီၤသးသ့ၣ်တဖၣ်တက့ၢ်. ပတၢ်သူၣ်ထီၣ်သၢကထွဲတဝံၤဒံးဘၣ်, လိၣ်တၢ်မၤစၢၤလၢယွၤ, ကစၢ်ယွၤဧၢ, မၤဝံၤမၤတဲာ်န့ၢ်ပှၤ, ဒီးပကစူးကါဘၣ်က့ၤလၢ တၢ်အိၣ်ဖှိၣ် တၢ်ဖံးတၢ်မၤလၢတၢ်သးခုကစီၣ်တၢ်ဖံးတၢ်မၤသ့မၤစၢၤတက့ၢ်. ပစံးဘျုးယွၤပှၤကိးဂၤဒဲးလၢ သုးဘူးသးဆူယွၤအိၣ်ဒီးပှၤလၢသုးဘူးသးဆူယွၤ, ယွၤကသုးဘူးသးဆူဆိၣ်ဂ့ၤက့ၤအဝဲသ့ၣ်ကိးဂၤဒဲးတက့ၢ်. ပတၢ်ဘူၣ်တၢ်ဘါဝံၤ ပအိၣ်စ့ၢ်ကီးဒီးတၢ်ဒိးစူၣ်ဒိးဘျၢ ခဲလၢာ်ပအးလီၤလၢကစၢ်အစုပူၤလီၤ. သူပှၤဘှီပှၤဆှၢပှၤ ပျၢ်ပတၢ်ဒဲးဘးခဲလၢာ် ပဃ့နၤခီဖျိပခိၣ်သးဘိယ့ၣ်ၡူးခရံာ်မံၤလီၤ. အိၣ်လၢမူခိၣ်ပပၢ်ကစၢ်ယွၤဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ပၢ်ကစၢ်, ဖိခွါကစၢ်, သးစီဆှံကစၢ်, ယွၤသၢဂၤတဂၤဃီ ဘျုးထူဖိးတီၤအတၢ်ဆိၣ်ဂ့ၤဆိၣ်အါ ကလီၤဘၣ်လၢပဝဲဒၣ်ကိးဂၤဒဲးအလိၤ ကဒီးဆူညါ ဒီးစိၤစိၤဃၣ်ဃၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤသုကိးဂၤ